ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပၢ်ဒီပုၢ်ဝဲၢ်အိၣ်လၢထံချၢကီၢ်ချၢတၢ်လီၢ်အယံၤ လၢဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤအဘျုးထူၣ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးကစၢ်ယွၤလီၤ. မ့ၢ်နီၤ မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်နီၤ. ကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး လၢပှၤသံအကျါန့ၣ် ပတသံဒံးဘၣ်နီၤ. ကစၢ်ယွၤပာ်မူပာ်ဂဲၤဒံးပှၤ မ့ၢ်အဂ့ၢ်ဒ်လဲၣ်န့ၣ် ပတၢ်လဲၤခီဖျိ ဖဲလၢအပူၤကွံာ်ကူၣ်ကူၣ်သွဲသွဲဖိ လၢပတဆိကမိၣ်ဒၣ်လဲာ် ပတပာ်သူၣ်ပာ်သးဘၣ်နီၤ. ဖဲအပူၤကွံာ်န့ၣ် ပဝဲကိးဂၤဒဲး ပလဲၤခီဖျိဘၣ်အီၤ လီၤဆီဒၣ်တၢ် မုၢ်နံၤတနံၤန့ၣ်န့ၣ် တၢ်တနံၤန့ၣ်န့ၣ် ပအိၣ်ဒီးတၢ်သူၣ်ဖှံသးညီလီၤနီၤ. ယၤဒီးပတံၤသကိးသ့ၣ်တဖၣ်နီၤ ပလဲၤဟး ပလဲၤလၢဝ့ၢ်ပူၤ ပလဲၤဝဲဒၣ် ပှ့ၤဝဲဒၣ် တၢ်ခါန့ၣ်မ့ၢ်နီၤ ယလဲၤပှ့ၤဝဲဒၣ် gas တခါ အဘီဒ်န့ၣ် ပလဲၤမၤပမျဲၢ်မၤဖိတၢ်ဖိ ပလဲၤသကိး ပလဲၤပျီၣ်ပျီၣ်ပၤပၤလီၤ. ပသူၣ်ခုသးခုဒီးသူၣ်ဖှံသးညီလီၤ. ဒီးပလဲၤတုၤဒီး ပဟဲက့ၤတုၤဘၣ်နီၤ ပဟဲက့ၤတုၤဒီး 12 နၣ်ရံၣ်ဖဲန့ၣ် ပသူၣ်ခုသးခုဒိၣ်မး ဒီးပ 12 နၣ်ရံၣ်ဒိ 12 နၣ်ရံၣ်ဘျဲၣ်ဖဲန့ၣ်ဒီး ယကိးဝဲဒၣ်ယဝဲၢ်မုၣ်သရၣ်မုၣ်ဆၣ်လါအံၤ ဒီးဟဲအိၣ်သကိးယၤဒ်မ့ၢ် အဝဲအိၣ်လၢဘၣ်ခီ အဘီဒ်န့ၣ် ပစံးဘျုးကစၢ်ယွၤဘၣ်နီၤ ယတဲ ဘါယွၤ ပစံးဘျုးကစၢ်ယွၤမုၢ်ထူၣ်ဘီ ပဘါယွၤဘၣ်နီၤ. ဖဲန့ၣ်န့ၣ် အဝဲဘါထုကဖၣ်တၢ် ဘါထုကဖၣ် ပသ့တၢ်နီၤ လၢတၢ်သူၣ်အိၣ်သးအိၣ် ဘါထုကဖၣ်တၢ်ဒီးဘါန့ၢ်တၢ်လၢယဂီၢ် အဝဲဖဲန့ၣ်န့ၣ် ဘၣ်လၢအဝဲဘါထုကဖၣ်န့ၣ် လၢတၢ်ဆူးတၢ်ဆါသ့ၣ်တဖၣ် အဝဲနီၣ်ထီၣ်ဟီထီၣ်ကွံာ်ပသ့ နီၣ်ထီၣ်ဟီထီၣ်ဟီထီၣ်ဟီထီၣ်ဘီန့ၣ် ဟီၣ်ခိၣ်တခါန့ၣ် ဟူထီၣ်ပသ့ ဟူထီၣ်ပသ့ဝဲန့ၣ် ပဖုးဘၣ်ပသး ဆိကမိၣ်သးအီၤဟူထီၣ်တစဲးလီၤ ဟူဒိၣ်ထီၣ်ပသ့ဝဲ ပတၢ်ထုကဖၣ်န့ၣ် တကတၢၢ်လၢပဃ့လၢတၢ်ချၢဃံ ဝဲန့ၣ် အဝဲရူးပသ့ တၢ်ထုကဖၣ်လံာ်စီဆှံအမ့ၢ် ဃ့ပျၢ်တၢ်ကမၣ်တသ့ၣ်ညါဘၣ်နီၤ ဝဲန့ၣ် ပဃ့ပျၢ်တချုးလၢၤဘၣ်နီၤ ပမၤတၢ်မူအတဘၣ်လၢၤဘၣ်. ယအဲၣ်ဒိးတဲလၢတဖျးမဲာ်အတီၢ်ပူၤန့ၣ်နီၤ တဖျးမဲာ်အတီၢ်ပူၤန့ၣ်နီၤ မ့တမ့ၢ်လၢကစၢ်ယွၤ ပာ်မူပှၤဒ်ဒုဘၣ်သ့ၣ်သ့ၣ် ပကမၤဒ်လဲၣ်ဂီၢ်နီၤ တၢ်တခါန့ၣ်လီၤပျံၤဒိၣ်မး လၢပတဆိကမိၣ်ဘၣ်လီၤနီၤ. အဝဲအံၤမ့ၢ်တၢ်လဲၤခီဖျိလၢ ပတဆိကမိၣ်ဒီးပတပာ်သူၣ်ပာ်သးလၢတဖျးမဲာ်အတီၢ်ပူၤတၢ်မၤအသးဒီးပှၤနီၤ. အဃိသတးန့ၣ် တဂီၤညါအံၤ လံာ်စီဆှံဖိတတီၤန့ၣ် ပရိဘၣ်ကိးဂၤဒဲး ဒီးမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလီၤနီၤ. ပှ့ၤက့ၤအဆၢကတီၢ်တက့ၢ် အဂ့ၢ်ဒ်အံၤ မုၢ်နံၤတဖၣ်န့ၣ်မ့ၢ်အၢသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ မ့မ့ၢ်တၢ်ဘၣ်ကစၢ်သးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်နီၤ. လံာ်စီဆှံတတီၤအံၤန့ၣ်မ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် အဝဲကွဲးဝဲဒၣ် ဆူပှၤအ့းဖ့းစူးဖိသ့ၣ်တဖၣ် ဒီးတဲဘၣ်ဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်လၢ အတၢ်အိၣ်မူပူၤ အတၢ်လဲၤတၢ်က့ၤ ဒီးအတၢ်အိၣ်တၢ်ဆိး ဒီးအဝဲဒၣ်န့ၣ် အဝဲသ့ၣ်တဖၣ်န့ၣ် ကမ့ၢ်ပှၤလၢအိၣ်ဒီးတၢ်ပာ်သူၣ်ပာ်သး သုတမ့ၢ် သုတကဲထီၣ်ဒ်ပှၤဟးဂီၤဖိအသိးန့ၣ်တဂ့ၤနီၤ, ကဘၣ်မ့ၢ်ပှၤလၢအကူၣ်တၢ်သ့, ဒီးပှၤကဘၣ်မ့ၢ်ပှၤလၢအပှ့ၤက့ၤတၢ်ဆၢကတီၢ် လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ, အဝဲကွဲးန့ၢ်ဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်ဒ်န့ၣ်, ဒ်သိးဒီးသုတကဲထီၣ်ဒ်သိးပှၤဟးဂီၤဖိတဂ့ၤနီၤ. တၢ်လၢပှၤဟးဂီၤဖိန့ၣ် အဝဲသ့ၣ်တသ့ၣ်ညါပာ်လုၢ်ပာ်ပှ့ၤတၢ်ဆၢကတီၢ်ဘၣ် အဝဲသ့ၣ်တဖၣ်န့ၣ် ဒ်အမ့ၢ်ပတဲလၢပှၤဟးဂီၤဖိစ့ၢ်ဒီးနီၤ, ပဝဲဒၣ်က့န့ၣ် တဘျီဘျီပလီၤဂာ်ဒီးပှၤဟးဂီၤဖိလီၤ. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢအိၣ်ဒီးပှၤန့ၣ် ပတပာ်ကဲအီၤဘၣ်နီၤ, ပတပာ်လုၢ်ပာ်ပှ့ၤဘၣ်. အဃိသတးစီၤပီလူးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်ဒီးကွဲးန့ၢ်ဝဲဒၣ် သုတမ့ၢ်ပှၤသ့ၣ်တဖၣ်လၢလီၤဂာ်ဒီးပှၤဟးဂီၤဖိတဂ့ၤနီၤ, မ့တမ့ၢ်တခီန့ၣ် ကဘၣ်မ့ၢ်ပှၤလၢအအိၣ်ဒီးတၢ်သူၣ်သဒ့ၣ်သးသဒ့ၣ်လၢအဂ့ၤ, ကဘၣ်မ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သးလၢတၢ်ဆၢကတီၢ်ဒီးတၢ်အိၣ်သးသ့ၣ်တဖၣ်ခဲလၢာ်အဖီခိၣ်နီၤ. အဃိသတးန့ၣ် မ့ၢ်စ့ၢ်ကီး စီၤပီလူးကွဲးန့ၢ်စ့ၢ်ကီးပဝဲနၤယၤ လၢမုၢ်မဆါတနံၤညါတၢ်အိၣ်သးလီၤနီၤ. မုၢ်နံၤသ့ၣ်တဖၣ်န့ၣ် တဂ့ၤဘၣ်နီၤ. တၢ်ဆၢကတီၢ်န့ၣ် ပမ့ၢ်တဲလၢပကျိာ်လၢမုၢ်ဆ့ၣ်မုၢ်ဂီၤဒုး တၢ်ဆၢကတီၢ်တဂ့ၤဘၣ်နီၤ, အဆ့ၣ်န့ၣ်တဂ့ၤဘၣ်နီၤ, တနံၤဘၣ်တနံၤန့ၣ် တၢ်မၤအသးသ့ၣ်တဖၣ်န့ၣ်နီၤ ပတဲဒ်လဲၣ် ဟဲအါထီၣ်နးထီၣ်နးထီၣ်မ့ၢ်နီၤ, တဂ့ၤဘၣ်. အဃိသတးန့ၣ်ဒီး အလီၢ်အိၣ်လၢပကဘၣ်ပာ်သူၣ်ပာ်သးလီၤနီၤ. ပမ့ၢ်တပာ်သူၣ်ပာ်သးဘၣ်န့ၣ် ပာ်လုၢ်ပာ်ပှ့ၤနီၤ, ပာ်သူၣ်ပာ်သးဘၣ်န့ၣ်ဒီး ပကလီၤဂာ်ဒၣ်ဒီးပှၤဟးဂီၤဖိလီၤနီၤ. အဃိသတးန့ၣ်ဒီး ပကမၤလိဝဲဒၣ်တၢ်နီၤဖးထဲခံဘီဖိန့ၣ်လီၤနီၤ. တၢ်တၢတဘီန့ၣ် ပှ့ၤက့ၤဆၢကတီၢ် မ့ၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်နီၤ. မ့ၢ်ဆၢကတီၢ်လၢလုၢ်ဒိၣ်ပှ့ၤဒိၣ်န့ၣ်လီၤ. ပှၤတနီၤနီၤပာ်ကဲဝဲဒၣ်တၢ်ဆၢကတီၢ်ဒိၣ်မး, အါတက့ၢ်န့ၣ် ပထံၣ်ဘၣ်ဝဲဒၣ်လၢပှၤထံဂၤကီၢ်ဂၤ ကီၢ်လိၤဝါဖိသ့ၣ်တဖၣ်န့ၣ် ပှၤကီၢ်လိၤဝါသ့ၣ်တဖၣ်န့ၣ် အဝဲသ့ၣ်ပာ်ကဲတၢ်ဆၢကတီၢ် မ့ၢ်ဂ့ၢ်ဒ်လဲၣ်နီၤ, ဖဲပလဲၤအိၣ်ပလဲၤမၤလိတၢ်အဆၢကတီၢ်န့ၣ် ပထံၣ်ဘၣ်လၢပပှၤကီၢ်လိၤဝါဖိသ့ၣ်တဖၣ် ဖဲအဝဲသ့ၣ်တဖၣ်န့ၣ် ဟဲသိၣ်လိပှၤ, အဝဲသ့ၣ်တဖၣ်န့ၣ် ပာ်လုၢ်ပာ်ပှ့ၤတၢ်ဆၢကတီၢ်ဒိၣ်မး, ဒီး ပတဲဒ်လဲၣ်, ကၠိမ့ၢ်ထီၣ်လၢ 9 နၣ်ရံၣ်ဖဲန့ၣ်န့ၣ် အဝဲသ့ၣ်ဟဲတုၤဆိဝဲဒၣ် 15 မံးနံး, 9 နၣ်ရံၣ်ဆိ အဝဲစးထီၣ်တၢ်မၤလိလီၤ. မ့ၢ်နမ့ၢ်ဟဲလၢ 9 နၣ်ရံၣ်မး နစဲၤခံ, ဒ်န့ၣ်စ့ၢ်, ဝံၤဒီးပသရၣ်အိၣ်တဂၤ, ပသရၣ်ဖိသၣ်ခွါပှၢ်တဂၤန့ၣ် အဝဲသ့ၣ်ပာ်ကဲတၢ်ဆၢကတီၢ်လီၤ. အဝဲဒၣ် 9 နၣ်ရံၣ်န့ၣ် ကၠိထီၣ်လီၤ. အဝဲဒၣ် နဘၣ်ဟဲတုၤကိးဂၤဒဲး အဆိ 15 မံးနံးဘၣ်နီၤ နဘၣ်တုၤ, ဒီး 9 နၣ်ရံၣ် တဘျီဃီန့ၣ် အဝဲဒၣ်စးထီၣ်တၢ်မၤလိ, စးထီၣ်တၢ်ရဲၣ်တၢ်ကျဲၤလီၤဘၣ်နီၤ. အဝဲန့ၣ်ပထံၣ်ဘၣ်လၢပသရၣ်န့ၣ် ပာ်ကဲတၢ်ဆၢကတီၢ်ဒိၣ်မး, ဘၣ်ဆၣ်ပဝဲလၢမ့ၢ်ပှၤကညီသ့ၣ်တဖၣ် ပဝဲလၢမ့ၢ်နၤယၤသ့ၣ်တဖၣ် ဘၣ်မနုၤသးပလီၤဆူၣ်ပလီၤစဲၤ, ပတပာ်ကဲတၢ်ဆၢကတီၢ်ဘၣ်နီၤ, ပတပာ်လုၢ်ပာ်ပှ့ၤတၢ်ဆၢကတီၢ်ဘၣ် လၢတၢ်ကိးမံၤဒဲးလီၤ. ပလီၤစဲၤလီၤ. လၢတၢ်ဘူၣ်တၢ်ဘါမ့ၢ်ဂ့ၤလီၤစဲၤ, မ့မ့ၢ်လၢတၢ်အီၣ်တၢ်အီဒီး ပလီၤစဲၤတလီၤစဲၤတီတဘၣ်. တဘျီတခီၣ်န့ၣ် ပဝဲမ့မ့ၢ်ဘၣ်ဃးလၢတၢ်အီၣ်တၢ်အီန့ၣ် ပချ့ ပတလီၤစဲၤဘၣ်. ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢတၢ်ဂုၤတၢ်ဂၤသ့ၣ်တဖၣ်န့ၣ် ပသ့ၣ်ညါလၢ ပလီၤစဲၤဒိၣ်မးနီၤ, ပတပာ်ကဲတၢ်ဆၢကတီၢ်ဘၣ်. ယမ့ၢ်လဲၤခဲကၢၢ်န့ၣ်မ့ၢ်ဧါ, ပကလဲၤခဲကၢၢ်တစဲး, လိၣ်ဒံးမ့ၢ် 5 မံးနံးန့ၣ်, ဒ်န့ၣ်စ့ၢ်မ့ၢ် အန့ၣ်အိၣ်လၢပဝဲ နၤယၤသ့ၣ်တဖၣ်အပူၤဘၣ်နီၤ, အါတက့ၢ် အိၣ်လၢပပူၤ အိၣ်လၢယပူၤ အိၣ်လၢနပူၤဘၣ်နီၤ, အနီၢ်ကီၢ်ကီၢ်န့ၣ် တဘၣ်မ့ၢ်တၢ်ဒ်န့ၣ်ဘၣ်နီၤ. တၢ်ဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် လၢကစၢ်ယွၤဟ့ၣ်ပှၤအံၤန့ၣ် ပဘၣ်ပာ်ကဲအီၤနီၤ. တၢ်ဆၢကတီၢ်ဒီးထံထီၣ်ထံလီၤန့ၣ် တခီပှၤဘၣ်နီၤ, တၢ်ကတိၤအိၣ်ဝဲဒၣ်လီၤနီၤ. တၢ်ဆၢကတီၢ်ဒီးထံထီၣ်ထံလီၤန့ၣ် တခီပှၤဘၣ်နီၤ. တၢ်ဆၢကတီၢ်န့ၣ် လီၤဂာ်ဒီးပှၤဂၤလီၤထံဆူသပၢၤအပူၤန့ၣ်လီၤ. လဲၤတၢ်ချ့မးန့ၣ်လီၤ. ပမ့ၢ်ကွၢ်က့ၤခဲအံၤနီၤ, တလါဘၣ်တလါန့ၣ် ချ့ပသ့ၣ်လီၤနီၤ. တနံၣ်န့ၣ် ချ့အါကံလီၤ, ချ့ဒီးဒိၣ်ထီၣ်ဒိၣ်ထီၣ်ဒိၣ်ထီၣ်လီၤနီၤ. လၢညါခါန့ၣ် လီၤဂာ်ဃၢဒံး, အဘၣ်ဆၣ်အခဲအံၤန့ၣ် ချ့ဒိၣ်ထီၣ်နီၤ, တလါန့ၣ်မူကိလီၤ, တလါန့ၣ်မူကိလီၤ, တနွံနာ်က့မူကိလီၤ အိၣ်ဘှံးနံၤတုၤအံၤ, မူကိန့ၣ်အိၣ်ဘှံးနံၤတုၤ, မူကိန့ၣ်လါန့ၣ်လၢာ်အံၤ, မူကိလါထီၣ်သီတဘ့ၣ်, မူကိန့ၣ် 2024 လၢာ်အံၤ 2025 ထီၣ်အံၤဘၣ်နီၤ, တၢ်ဆၢကတီၢ်သ့ၣ်တဖၣ်န့ၣ် လဲၤတရံးအသးချ့ဒိၣ်မးန့ၣ်လီၤ. တၢ်ဆၢကတီၢ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢပသးသမူပူၤန့ၣ်လီၤ. တၢ်ဆၢကတီၢ်မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိန့ၣ် ပတဘၣ်မၤလၢာ်ဂီၤကလီအီၤဘၣ်. တၢ်ဆၢကတီၢ်န့ၣ် လဲၤတၢ်ကယီကယီ, ဘၣ်ဆၣ်သနာ်က့န့ၣ် အဝဲဒၣ် တခီပှၤဘၣ်နီၤ, နၣ်ရံၣ်တဖျၢၣ်လၢအလဲၤတၢ်န့ၣ် လဲၤဝဲဆူမဲာ်ညါလီၤ, တက့ၤကဒါက့ၤဆူလီၢ်ခံဘၣ်, လဲၤဝဲပိာ်မၣ်ဖိလီၤ. နမ့ၢ်တဲအီၤက့ၤလၢလီၢ်ခံနာ်က့န့ၣ် တက့ၤဝဲဘၣ်ဘၣ်နီၤ. တၢ်ဆၢကတီၢ်န့ၣ် မၤအသး လဲၤဒၣ်ကယီကယီဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တခီမတၤဘၣ်ဘၣ်. နမ့ၢ်တဲလၢခီနၤတစဲးဘၣ်ဆၣ် တခီဘၣ်နီၤ, လဲၤဒၣ်လီၤ. အဃိသတး ပဘၣ်လူၤတၢ်ဆၢကတီၢ်လီၤနီၤ. ပဘၣ်လူၤတၢ်ဆၢကတီၢ်ဒီး ပဘၣ်ပာ်လုၢ်ပာ်ပှ့ၤအီၤဒ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်တခါလၢပဂီၢ်အသိးန့ၣ်လီၤ. စီၤပၤဖးဒိၣ်တဂၤ, အဝဲမ့ၢ်ပှၤစီၤပၤဖးဒိၣ်တဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့တၢ်စိတၢ်ကမီၤလီၤ. အဝဲအိၣ်လၢကီၢ်အဲၤကလံးပူၤန့ၣ်ဒီး ဘၣ်တနံၤန့ၣ် အဝဲလဲၤဆူထံကျိကၢၢ်နံၤ, ဒီးအဝဲထံၣ်ဝဲဒၣ်လၢထံန့ၣ်ဟဲထီၣ်ဒီး အဝဲတဲဝဲဒၣ်ဒ်လဲၣ်န့ၣ် ထံက့ၤလီၤ. ဘၣ်ဆၣ်သနာ်က့န့ၣ် ထံန့ၣ်ထီၣ်ဒၣ်အတၢ်လီၤနီၤ, ထံထီၣ်ဝဲန့ၣ် ထီၣ်ဒၣ်အတၢ်လီၤနီၤ. စီၤပၤတဂၤန့ၣ် အဝဲမ့ၢ်အိၣ်ဒီးတၢ်စိတၢ်ကမီၤထဲလဲၣ်ထဲလဲၣ်သနာ်က့န့ၣ် အဝဲတဲဝဲဒၣ်လၢထံန့ၣ်ကဘၣ်က့ၤလီၤ. ဘၣ်ဆၣ် ထံန့ၣ်တဒိကနၣ်အကလုၢ်ဘၣ်နီၤ. ထံထီၣ်န့ၣ်ထီၣ်ဒၣ်အတၢ်လီၤ. ထံမ့ၢ်လီၤစ့ၢ်ကီးလီၤဒၣ်အတၢ်လီၤနီၤ. အဃိသတးပသ့ၣ်ညါဘၣ်လၢတၢ်ဆၢကတီၢ်န့ၣ် လဲၤတၢ်လၢအကျဲဒၣ်ဝဲလီၤနီၤ. အဃိသတးဒီး ပကသူဝဲဒၣ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢပမၤန့ၢ်အီၤ လၢဖဲတၢ်ဆၢကတီၢ်အိၣ်ဒံးဒီးပှၤန့ၣ် ပကသူအီၤ အဂ့ၤကတၢၢ်ဘၣ်လီၤဘၣ်စးန့ၣ်တက့ၢ်နီၤ. တၢ်ခွဲးတၢ်ယာ်လၢအတုၤအိၣ်ပှၤန့ၣ် ပကဘၣ်ဆှီဃာ်အီၤနီၤ, ပတဘၣ်ပျၢ်ဖျဲးကွံာ်အီၤဘၣ်နီၤ. ပကဘၣ်ပာ်အီၤဒ်အမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်နီၤ. တဘျီန့ၣ်ပိာ်မုၣ်သးစၢ်တဂၤနီၤ, ဖဲအဝဲဒၣ်မ့ၢ်ပှၤတဂၤလၢအဆၢကတီၢ်ဘၣ်ဝဲဒၣ်လၢကဘၣ်ဆီဟံၣ်ဆီဃီလီၤနီၤ. ဘၣ်တနံၤန့ၣ် အဝဲအိၣ်ခိးဝဲဒၣ် အိၣ်ခိးဝဲဒၣ်တၢ်လၢမူပိာ်ခွါဘၣ်နီၤ, ပအဲၣ်ဒိးတဲလၢအိၣ်ခိးဝဲဒၣ်တၢ်လၢမူပိာ်ခွါဘၣ်မး, မတၤပိာ်ခွါဖိကဟဲတဂၤဂၤဆူအအိၣ်ဘၣ်နီၤ, ဒ်န့ၣ်စ့ၢ်မ့ၢ် အဝဲအိၣ်ခိးဝဲဒၣ် အိၣ်ခိးအိၣ်ခိးဒီးပိာ်ခွါဖိတဂၤဟဲ, ဟဲတုၤလၢအအိၣ်တဘျီဃီန့ၣ် အဝဲထံၣ်ဝဲဒီးသူၣ်ခုသးခုဝဲဒီး ဖဲန့ၣ်န့ၣ်နီၤ အဝဲ က့ၤဝဲန့ၣ်ဆူအဒၢးကိးညါပူၤဒီးက့ၤလိၣ်ထီၣ်အသးဘၣ်နီၤ, ပကတဲလဲၣ် က့ၤမၤဃံမၤလၤထီၣ်အသးလၢ ကတူၢ်လိာ်ဝဲဒၣ်ပိာ်ခွါဖိတဂၤအံၤအဂီၢ်န့ၣ်နီၤ, က့ၤမၤဃံမၤလၤထီၣ်အသး ဖးယံာ်ကံလီၤ. တမ့ၢ်လၢအမ့ၢ်န့ၢ်အီၤဘၣ်, တမ့ၢ်လၢအနၣ်ရံၣ်ဝဲအီၤဘၣ်, အတၢ်န့ၣ်ဖးယံာ်ကံလီၤ လိၣ်ထီၣ်ပသဲအသးန့ၣ် တဝံၤလၢၤနီတဘျီဘၣ်. ဖဲန့ၣ်တဘျီန့ၣ်နီၤ တၢ်ပိာ်ခွါဖိန့ၣ် အဝဲဒၣ်ကစၢ်ယွၤဒီးက့ၤဝဲဒၣ်လီၤနီၤ. ဖဲန့ၣ် အဝဲဟဲက့ၤထွဲထီၣ်ဘျီန့ၣ် ထံၣ်ထွဲဝဲဒၣ် တၢ်ပိာ်ခွါဖိအခံဒီး အဝဲကိးဝဲဒၣ်န့ၣ် ဟဲက့ၤမးန့ၣ် ဟဲက့ၤအသီတဘျီန့ၣ် ဘၣ်ဆၣ်တၢ်ပိာ်ခွါဖိန့ၣ် တဟဲက့ၤလၢၤဘၣ်နီၤ. အဃိသတး ပမ့ၢ်ကွၢ်တၢ်အဒိဖိန့ၣ်နီၤ ပကထံၣ်ဘၣ်လၢ ပိာ်မုၣ်ဖိန့ၣ် အဝဲဒၣ်မ့ၢ်လၢအဝဲပာ်ဒိၣ်ဝဲဒၣ် ပတဲလဲၣ် တၢ်ကယၢကယဲမ့ၢ်နီၤ, တၢ်ဆၢကတီၢ်ဒီးတၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ်န့ၣ် လဲၤပူၤကွံာ်အီၤန့ၣ်လီၤ. အဃိသတးတနံၤညါအံၤန့ၣ် တၢ်ဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ပကသ့ၣ်ညါအီၤကိးဂၤဒဲး, ဒီးပကပာ်လုၢ်ပာ်ပှ့ၤအီၤ, ဒီးပကကျဲးစၢးသကိး, ပကကျဲးစၢးသကိး အိၣ်မူလဲၤတၢ်လၢတၢ်ဆၢကတီၢ်သ့ၣ်တဖၣ်အဖီခိၣ်, ဒီးပကပာ်လုၢ်ပာ်ပှ့ၤအီၤ, ဒီးလီၤဆီဒၣ်တၢ် ပသုတမ့ၢ်ပှၤလၢ မၤလၢာ်ဂီၤတၢ်ဆၢကတီၢ်တဂ့ၤမ့ၢ်နီၤ. တနံၤတနံၤန့ၣ် ပမ့ၢ်ဆိကမိၣ်က့ၤ ပတၢ်အိၣ်မူတၢ်လဲၤန့ၣ် ယဆိကမိၣ်လီၤယၤတဂၤလီၤမ့ၢ်နီၤ. လၢဂီၤခီန့ၣ် တုၤလၢဟါခီန့ၣ်မ့ၢ်နီၤ, တဘျီဘျီဒီးဘၣ်အံၤ တၢ်ရ့ဒီးကစၢ်ယွၤအဆဲးတအိၣ်ဘၣ်. အဝဲန့ၣ်ပတဲလၢပတလဲၤတၢ်လၢတၢ်ဆၢကတီၢ်အဖီခိၣ်ဘၣ်, ပမၤလၢာ်ဂီၤပသဲအီၤလီၤဂာ် ထဲပဟးဂၤဝံၤ ထံလၢတၢ်ပျီပူၤတၢ်ခီလီခီလီလီၤမ့ၢ်နီၤ. ပမ့ၢ်ဆိကမိၣ်က့ၤမ့ၢ် ပသးလီဘၣ်က့ၤဘၣ်ဆၣ် တနံၤညါအံၤအတၢ်အိၣ်မူန့ၣ် နဂၤလီၤကွံာ်ပစးလၢာ်အံၤ, ခဲမုၢ်ဆ့ၣ်တနံၤန့ၣ် ဟဲဒၣ်အတၢ်ကဒီးခဲမုၢ်ဆ့ၣ်လီၤ. အဃိသတးတနံၤညါအံၤန့ၣ် နမ့ၢ်လီကီက့ၤအီၤဘၣ်ဆၣ်နာ်က့ နပှ့ၤက့ၤအီၤသီတဘျီတန့ၢ်လၢၤဘၣ်. တနံၤညါအံၤန့ၣ် တနံၤညါအံၤလီၤ. ခဲမုၢ်ဆ့ၣ်စိၤ ခဲမုၢ်ဆ့ၣ်လီၤ. လဲၤပူၤကွံာ်လံမ့ၢ်နီၤ. ယဆိကမိၣ်ထီၣ်က့ၤမ့ၢ် တနံၤတနံၤန့ၣ်နီၤ ထဲပအီၣ်ပအီ, ပလဲၤပက့ၤ, ပအူကလံၤ, ပကတိၤတၢ်, ဘၣ်ပတၢ်ဆၢကတီၢ်န့ၣ်လၢာ်လီၤ. ဘၣ်ဆၣ်လၢတၢ်ရ့ဒီးကစၢ်ယွၤန့ၣ် တဘျီတခီၣ်န့ၣ် ကစၢ်ယွၤအဆဲးဖိတအိၣ်လၢၤဘၣ်, တစဲးတနၣ်ရံၣ်ဒီးတအိၣ်လၢၤဘၣ်. တဘျီတခီၣ်န့ၣ် ပတၢ်ချုးဒၣ်လီၤလၢ တၢ်နၣ်ရံၣ်ဝဲ လၢတၢ်ထုကဖၣ်ဖိ ဒ်န့ၣ်စ့ၢ်မ့ၢ်နီၤ. ပဆိကမိၣ်က့ၤမ့ၢ် တၢ်ဆၢကတီၢ်အံၤန့ၣ် မ့ၢ်ဆၢကတီၢ်တကတီၢ်လၢပကဘၣ်ပာ်လုၢ်ပာ်ပှ့ၤအီၤ, ဒီးပကဘၣ်ပာ်ကဲအီၤ, ဒီး လၢတၢ်ရ့ဒီးကစၢ်ယွၤ, ဒၣ်ဒိၣ်ကတၢၢ်ဒုးလၢတၢ်ရ့ဒီးကစၢ်ယွၤ, ပသုတမၤလၢာ်ဂီၤတၢ်ဆၢကတီၢ်ထဲလၢပဂီၢ်ဒၣ်ပဝဲ, ယၤယဂီၢ်တဂ့ၤ, ယၤ ယဂီၢ်မ့ၢ်လၢပှဲၤန့ၣ်ဘၣ်လီၤ, သုတမ့ၢ်ဒ်န့ၣ်တဂ့ၤမ့ၢ်နီၤ. တဲလၢတၢ်ဆၢကတီၢ်မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်, ပကပာ်လုၢ်ပာ်ပှ့ၤအီၤ, အဝဲဒၣ်လုၢ်ဒိၣ်ပှ့ၤဒိၣ်န့ၣ်ဒ်ထူသ့ၣ်တဖၣ်န့ၣ်လီၤ. ထူတၢ်မျၢ်ပလဲသ့ၣ်တဖၣ် မ့ၢ်လီၤမၢ်သနာ်က့န့ၣ် နဂုာ်ပှ့ၤက့ၤအီၤန့ၣ်, ဘၣ်ဆၣ်တၢ်ဆၢကတီၢ်မ့ၢ်လီၤမၢ်န့ၣ် နပှ့ၤက့ၤအီၤတန့ၢ်လၢၤဘၣ်နီၤ. အဝဲအံၤ မ့ၢ်ဝဲဒၣ်တၢ်လၢပဒုးသ့ၣ်နီၣ်ထီၣ်က့ၤလိာ်ပသး ဒီးတၢ်အခီၣ်ထံးတဘီန့ၣ်လီၤ. တၢ်ခံဘီတဘီန့ၣ် ပှ့ၤက့ၤတၢ်ဆၢကတီၢ်ဖဲဆၢကတီၢ်အိၣ်အခါနီၤ, ပှ့ၤက့ၤတၢ်ဆၢကတီၢ်ဖဲဆၢကတီၢ်အိၣ်အခါနီၤ. တၢ်ကတိၤဒိအိၣ်ဝဲဒၣ် ဖဲမုၢ်ကပီၤအခါန့ၣ် ပာ်ဖှိၣ်ဘုလီၤတက့ၢ်နီၤ. ဖဲမုၢ်ကပီၤအခါပာ်ဖှိၣ်ဘုလီၤတက့ၢ်. အခီပညီန့ၣ် ဖဲတၢ်ဆၢကတီၢ်အိၣ်န့ၣ် ပကဘၣ်မၤတၢ်လီၤ. ပဘၣ်မၤတၢ်လီၤ. လၢကီၢ်ယူရပၤအပူၤန့ၣ် ပှၤထူစံာ်ဖိတဖၣ်န့ၣ် ဖဲတၢ်ကိၢ်အဆၢကတီၢ်န့ၣ် အဝဲဒၣ် ပာ်ဖှိၣ်ဝဲဒၣ်ဘုလီၢ်လၢ ဘုလီၢ်ဘိသ့ၣ်တဖၣ်မ့ၢ် ဒ်သိးကဒုးအီၣ်ဝဲဒၣ် တၢ်ကျီၢ်အဆၣ်မ့ၢ်နီၤ. အခီပညီတၢ်မ့ၢ်ကိၢ်ဘီန့ၣ်န့ၣ် အဝဲကျီၢ်သ့ၣ်တဖၣ်ကအီၣ်ဘၣ်အဆၣ်အဂီၢ်န့ၣ် အဝဲသ့ၣ်ပာ်ဖှိၣ်ပာ်တံၢ်ဝဲဒၣ်နီၤ. ဒီးဖဲတၢ်ဆၢကတီၢ်ဒီးတၢ်ခွဲးတၢ်ယာ်ဂ့ၤလၢပဂီၢ်န့ၣ် ပကဘၣ်ဟံးဃာ်ကျၢၤအီၤ, ဒီးတၢ်ခွဲးတၢ်ယာ်လၢအဂ့ၤန့ၣ် မ့ၢ်လဲၤပူၤကွံာ်ပှၤန့ၣ် ပမၤန့ၢ်က့ၤအီၤခံဘျီတန့ၢ်လၢၤဘၣ်နီၤ. ခံဘျီတန့ၢ်လၢၤဘၣ်. ပကဘၣ်မၤတၢ်လၢအဆၢကတီၢ်ဒၣ်ဝဲန့ၣ်လီၤ. တၢ်ဆၢကတီၢ်န့ၣ် လီၤဂာ်ဒ်သိးဒီး သ့ၣ်အကဒုလဲၤတၢ်အသိးန့ၣ်လီၤ. တခိးပှၤနီတဂၤဘၣ်နီၤ. ပတဘၣ်ခိးတၢ်ဆၢကတီၢ်လၢကဟဲဘၣ်. တၢ်ဆၢကတီၢ်လၢကဟဲန့ၣ် တလီၤတံၢ်လၢပဂီၢ်စ့ၢ်ကီးဘၣ်နီၤ. ကဟဲဒ်တၢ်ဟုၣ်တၢ်ဘျၣ်အသိးန့ၣ်လီၤ. တၢ်အကါဒိၣ်လၢပကမၤန့ၢ်အီၤန့ၣ် ပကဘၣ်မၤအီၤခဲအံၤလီၤ. တၢ်အကါဒိၣ်လၢပကဘၣ်မၤအီၤန့ၣ် တၢ်လၢပဘၣ်မၤန့ၣ် မၤအီၤခဲအံၤ, မၤအီၤခဲအံၤနီၤ. အဃိသတးန့ၣ် တၢ်သံကွၢ်ဖိအိၣ်ဝဲဒၣ်တဘီလၢစံးဝဲဒၣ် တၢ်ဆၢကတီၢ်မ့ၢ်လၢမနုၤအဂီၢ်လဲၣ်. တၢ်ဆၢကတီၢ်မ့ၢ်လၢမနုၤအဂီၢ်လဲၣ်နီၤ. တၢ်စံးဆၢအီၤန့ၣ်နီၤ တၢ်တၢတဘီန့ၣ် တၢ်ဆၢကတီၢ်မ့ၢ်လၢပကဘၣ်မၤတၢ်ဂ့ၤအဂီၢ်န့ၣ်လီၤ. တၢ်ဆၢကတီၢ်မ့ၢ်လၢပကဘၣ်မၤတၢ်ဂ့ၤအဂီၢ်န့ၣ်လီၤ. မုၢ်မဆါတနံၤညါအံၤနီၤ ပကဘၣ်မၤတၢ်ဂ့ၤအိၣ်အါမးလီၤ. ပကဘၣ်မၤတၢ်ဂ့ၤအိၣ်အါမးလီၤ. နမ့ၢ်အဲၣ်ဒိးမၤတၢ်ဂ့ၤန့ၣ် တဘၣ်သုးတၢ်ဆၢကတီၢ်တဂ့ၤ. နမ့ၢ်တၢ်လဲၤမၤစၢၤပှၤတဂၤန့ၣ် လဲၤခဲအံၤ, နမ့ၢ်တၢ်လဲၤခဲအံၤဆိ လဲၤခဲအံၤ, တဘၣ်စဲလၢယကလဲၤလၢလီၢ်ခံတစဲး, ကွၢ်လၢအဆင်မ့ၢ်ပျ့ၤမး ယကလဲၤ, တဘၣ်သုးဆၢသုးကတီၢ်တဂ့ၤနီၤ. ပတၢ်ဆၢကတီၢ်ခဲအံၤန့ၣ်နီၤ တၢ်လၢပကဘၣ်မၤအီၤန့ၣ် ပကမၤအီၤခဲအံၤ, ခီဖျိလၢပကဘၣ်မၤတၢ်ဂ့ၤအဂီၢ်န့ၣ်လီၤ. ခဲအံၤန့ၣ်နီၤ ပှၤလၢအလိၣ်ပတၢ်မၤစၢၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အခဲအံၤပထံၣ်ဘၣ်လီၤ တၢ်ကီတၢ်ခဲ ခီဖျိလၢ ဟီၣ်ခိၣ်ဟူး တၢ်လီၤပှီၢ်တၢ်ဟးဂူာ်ဟးဂီၤအါမး, ဒီးပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲဝဲဒၣ်လၢတၢ်သူၣ်အိၣ်သးအိၣ်ဒီး ဟဲမၤဂ့ၤမၤစၢၤတၢ်သ့ၣ်တဖၣ်အါမးန့ၣ်လီၤ. ဟဲမၤဂ့ၤမၤစၢၤတၢ်သ့ၣ်တဖၣ်အါမးန့ၣ်လီၤ. ဒီးပထံၣ်ဘၣ် ဒီးပသးန့ၣ်ခုဘၣ်နီၤ, ပသးန့ၣ်မုာ်ဒိၣ်မးန့ၣ်လီၤ. ပဝဲဒၣ်သ့ၣ်တဖၣ်စ့ၢ်ကီးနီၤ တၢ်လၢပမၤအီၤသ့ကအိၣ်ဝဲဒၣ်အါမးလၢ ပကဘၣ်မၤအလီၢ်စ့ၢ်ကီးန့ၣ်လီၤ. ပသုတသုးဆၢသုးကတီၢ်တဂ့ၤနီၤ, ပကသ့ၣ်ညါဘၣ်လၢ ဖဲလၢပှၤလဲၤတၢ်ဖိတဂၤ အဝဲလဲၤတၢ်ဒီး တမျၢ်ဒိအီၤတီၢ်အီၤ လီၤဃံၤဘၣ်ဒိဘၣ်ထံးအဆၢကတီၢ်န့ၣ်နီၤ, ပှၤလၢဟဲထံၣ်အီၤလၢအမဲာ်ညါခံဂၤလၢအမ့ၢ်ဝဲဒၣ် ပှၤလ့ၤဝံဖိဒီးပှၤလုၢ်တၢ်အဒိၣ်လီၤ. အဝဲဒၣ်ကဘၣ်မၤဂ့ၤဝဲအဂီၢ်န့ၣ်နီၤ, အဝဲဒၣ်တမၤဝဲဘၣ်, အဝဲဒၣ် သုးအဆၢကတီၢ်ဘၣ်နီၤ, သုးအဆၢကတီၢ်, ဒီးအခီပညီန့ၣ် အဝဲဒၣ်ကမၤဝဲအဂီၢ်န့ၣ် အဝဲကွၢ်တၢ်လၢအဂီၢ် အနီၢ်ကစၢ်ဒၣ်ဝဲအဂီၢ်, ယမၤတချုးဒံးဘၣ်, ယတမၤဒံးဘၣ်, ဒီးအဝဲလဲၤကပာ်ကွံာ်ဝဲဒၣ်ဒီး တၢ်ဆိၣ်ဂ့ၤနီၤ, ပတဲလၢတၢ်ဆိၣ်ဂ့ၤန့ၣ် လဲၤပူၤကွံာ်အီၤလီၤ. တၢ်ဆၢကတီၢ်ဒီးတၢ်ခွဲးတၢ်ယာ်န့ၣ် ဘၣ်သ့ၣ်သ့ၣ် အဝဲမ့ၢ်ဟဲက့ၤကွၢ်ဃုက့ၤပှၤတဂၤန့ၣ်န့ၣ် အတထံၣ်ဝဲလၢၤဘၣ်နီၤ, တထံၣ်ဝဲလၢပှၤဘၣ်ဒိတဂၤန့ၣ်ဘၣ်, မ့ၢ်ဟဲက့ၤဃုက့ၤဝဲလၢ ယမ့ၢ်ဟဲက့ၤမး ယကမၤစၢၤအီၤဘၣ်နီၤ, ဘၣ်သ့ၣ်သ့ၣ် အဝဲမ့ၢ်ဟဲက့ၤအသီတဘျီန့ၣ် တထံၣ်လၢၤပှၤတဂၤန့ၣ်ဘၣ်. ဘၣ်မနုၤလဲၣ် ပှၤတဂၤန့ၣ်န့ၣ် ပှၤလၢဟဲမၤစၢၤအီၤလၢအမ့ၢ်ပှၤၡၤမရံဖိန့ၣ် မၤစၢၤအီၤဝံၤလံ, ဆှၢအီၤဝံၤလံ, အိၣ်ဆူၣ်အိၣ်ချ့ထီၣ်က့ၤလံ, ဘျါလံ. အဝဲဒၣ် အဝဲသ့ၣ်ခံဂၤလၢအဂီၢ်န့ၣ် စဲၤခံဝဲဒၣ်လံ. အဃိသတး တၢ်လၢနကမၤအီၤတခါန့ၣ် မၤအီၤခဲအံၤနီၤ, တဘၣ်သုးဆၢသုးကတီၢ်န့ၣ်တဂ့ၤနီၤ, တဘၣ်သုးဆၢသုးကတီၢ်တဂ့ၤ. နမ့ၢ်သုးဆၢသုးကတီၢ်န့ၣ် ဘၣ်သ့ၣ်သ့ၣ် ကလဲၤပူၤကွံာ်နၤ, အဒိန့ၣ် ပတဲလၢ ယကမၤလၢလီၢ်ခံတစဲး, ခဲကအဆင်မ့ၢ်ပျ့ၤမး, တၢ်သ့ၣ်တဖၣ်န့ၣ် ကဟဲထီၣ်လၢပထးခိၣ်ပူၤ, ပမ့ၢ်သံဘၣ်ဖုးခဲအံၤန့ၣ် ပသးမၤဒ်လဲၣ်. ပမ့ၢ်သံဘၣ်ဖုးခဲအံၤန့ၣ် တၢ်လၢပသးမၤတခါန့ၣ် ပမၤဘၣ်, ပတမၤဘၣ်လၢၤဘၣ်နီၤ. အဃိသတးန့ၣ်နီၤ တၢ်လၢပကြၢးပကမၤအီၤန့ၣ် မၤအီၤခဲအံၤန့ၣ်တက့ၢ်နီၤ. ပကဘၣ်မၤတၢ်ဂ့ၤ, ပကဘၣ်မၤတၢ်ဂ့ၤအဆၢကတီၢ်, ဒီးတၢ်ခံခါတခါန့ၣ်နီၤ မ့ၢ်တၢ်ဆၢကတီၢ်တကတီၢ်လၢ ပကဘၣ်ပီၢ်ယၢ်လီၤက့ၤပသးအဂီၢ်လီၤ. မ့ၢ်ဆၢကတီၢ်တကတီၢ်လၢပကဘၣ်ပီၢ်ယၢ်လီၤက့ၤပသးအဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် အခဲအံၤန့ၣ် နမ့ၢ်သးတဲလၢ တၢ်ဆၢကတီၢ်အိၣ်ဒံးမ့ၢ်ဧါ, တချုးပသံန့ၣ် ပီၢ်ယၢ်လီၤသးချုးမ့ၢ်ဧါ, ယဲဒုးပတအါမးခးဘၣ်နီၤ, ဒ်သိးမဟါကဟီၣ်ခိၣ်ဟူးပသး အါယၤပါယၤန့ၣ်နီၤ, ပမ့ၢ်သံန့ၣ် တမ့ၢ်ပပီၢ်ယၢ်ကချုးဘၣ်, ပဝဲၢ်မုၣ်သရၣ်မုၣ်ဆၣ်လါ အဝဲတဒၣ်ပသးဝဲဒၣ်, ဖဲန့ၣ်အဆၢကတီၢ်န့ၣ် ပဘၣ်ပျံၤဘၣ်ကိၢ်ဘၣ်ဂီၤဘၣ်ပျံၤတၢ်ဘီဒုး, ကစၢ်ယွၤဧၢ, ပျၢ်ပတၢ်ကမၣ်, ပျၢ်ပတၢ်ကမၣ်ခဲလၢာ်, ပဘၣ်ရူးပသ့လၢအချ့နီၤ, ဒ်န့ၣ်စ့ၢ်, ဒီးပှၤတနီၤနီၤန့ၣ် ပဘၣ်ဃ့ပျၢ်က့ၤပတၢ်ကမၣ်လၢအချ့, ဘၣ်သ့ၣ်သ့ၣ် ဆၢကတီၢ်ကအိၣ်ဝဲ တခါခါ တဘျီဘျီ, လၢတၢ်ဆၢကတီၢ်လၢဘၣ်သ့ၣ်သ့ၣ်လၢပပီၢ်ယၢ်လီၤပသးတချုးဘၣ်အဆၢကတီၢ်န့ၣ် ဘၣ်သ့ၣ်သ့ၣ်ကအိၣ်ဝဲ. အဃိသတးန့ၣ် ပအဲၣ်ဒိးတဲလၢ တၢ်ဆၢကတီၢ်လၢအအိၣ်ခဲအံၤန့ၣ် သုးဆၢသုးကတီၢ်တဂ့ၤ, မၤခဲအံၤလီၤ. ပီၢ်ယၢ်လီၤက့ၤပသး, ပီၢ်ယၢ်လီၤက့ၤပသးအခဲအံၤတဘၣ် သုးတၢ်ဆၢကတီၢ်တဂ့ၤနီၤ. ပတဲလၢပီၢ်ယၢ်လီၤက့ၤပသးန့ၣ်နီၤ ပှၤတနီၤနီၤကထံၣ်ဝဲဒၣ်, ကထံၣ်ဝဲဒၣ်ထဲလၢ ပှၤလၢအမၤတၢ်ကမၣ် လၢအဒိၣ်အမုၢ်သ့ၣ်တဖၣ် အခီပညီန့ၣ် အိၣ်မူဖဲအသး လူၤဖဲအသး လူၤတၢ်မုာ်တၢ်ပၠီ အိၣ်တၢ်ထံတၢ်နိ, ပကထံၣ်လီၤတၢ်ဝဲန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကမၣ်ခူသူၣ် လၢပတဆိကမိၣ်ဘၣ်အိၣ်လၢပသးပူၤအိၣ်, ပီၢ်ယၢ်လီၤက့ၤနသးအခီဖျိလၢ နအိၣ်ဒီးတၢ်သးက့ၣ် လၢ အိၣ်လၢနပူၤန့ၣ် မတၤမးတထံၣ်န့ၣ် နသးက့ၣ်ခူသူၣ်ပှၤညီန့ၣ် ပတၤမးတထံၣ်ဘၣ်. ဝံၤဒီးအိၣ်ဒီးတၢ်သးထီၣ်ထီဖိ, တၢ်သ့ၣ်တဖၣ်န့ၣ် တၢ်လၢအမၤသးပံတတံဖိဒီးအိၣ်ခူသူၣ်လၢပပူၤ, နပာ်နသးတလိၤတဘျၢလၢပှၤအဖီခိၣ်, နတနာ်လိာ်ပှၤညီဘၣ်, တၢ်ဒ်န့ၣ်သ့ၣ်တဖၣ်န့ၣ် အဝဲန့ၣ်နာ်က့န့ၣ် အန့ၣ်မ့ၢ်ဒၣ်စ့ၢ်ကီးတၢ်ဒဲးဘးတခါလီၤ. အဝဲန့ၣ်မ့ၢ်စ့ၢ်ကီး သးလၢနကဘၣ်ပီၢ်ယၢ်လီၤက့ၤနသး, အံၤတၢ်အိၣ်မူဒ်အံၤသ့ၣ်တဖၣ် တမ့ၢ်ထဲလၢပထံၣ်လၢပမဲာ်လၢအဖျါလၢခိမး, ဟဲပှၤသ့ၣ်တဖၣ်န့ၣ်မ့ၢ် မုၢ်ပျီၣ်ဒီးလီၤ, တပီၢ်ယၢ်လီၤအသးဘၣ်, ပဝဲန့ၣ်ပဆိကမိၣ်သးအံၤ ပဂ့ၤပသ့လီၤ, ပတမၤ ပတလူၤတၢ်မုာ်တၢ်ပျီၣ်ဘၣ်, ပတအိၣ်တၢ်ဘၣ်, ပဆိကမိၣ်လီၤပသးဒ်န့ၣ် အတဘၣ်ဘၣ်နီၤ. ပတၢ်ဂံၢ်စၢ်ဘါစၢ်ခူသူၣ်လၢအအိၣ်လၢပပူၤန့ၣ် အိၣ်ဝဲဒၣ်အါမးလီၤနီၤ. တၢ်သံၣ်သူမီၤကျၢ်ဖိသ့ၣ်တဖၣ်အိၣ်ခူသူၣ်ဝဲဒၣ်အါမးနီၤ. အဃိသတးန့ၣ်ဒီး ဆၢကတီၢ်လၢအအိၣ်ခဲအံၤန့ၣ် ဝံသးစူၤလီၤနီၤ, ပကထံၣ်လီၤက့ၤသကိးပတၢ်ဂံၢ်စၢ်ဘါစၢ်, ဆၢကတီၢ်လၢအအိၣ်န့ၣ် ပီၢ်ယၢ်လီၤသကိးပသးနီၤ, ပီၢ်ယၢ်လီၤသကိးပသးနီၤ. ပမ့ၢ်တပီၢ်ယၢ်လီၤက့ၤပသး ပကစဲၤခံဘၣ်ဖုးနီၤ. အဃိသတးန့ၣ် ပကထံၣ်ဘၣ်လၢ လံာ်စီဆှံပူၤလီၤ တၢ်မ့ၢ်တၢ်တီ လၢမ့ၢ်ဝဲဒၣ် လံာ်လူၤကၣ် 19 အပူၤလၢမ့ၢ်စီၤစးဃဲလီၤနီၤ. တၢ်လၢစီၤစးဃဲန့ၣ် ပှၤထံၣ်အီၤ, ပှၤထံၣ်အီၤ, ဒ်သိးယတဲမုၢ်ကနီၤ, တၢ်လၢနမၤတၢ်မၤအဒိၣ်အမုၢ်န့ၣ် ပှၤထံၣ်နၤ, နမၤတၢ်ပံတတံမတၤမးတထံၣ်နီၤ. စီၤစးဃဲန့ၣ် အဝဲမ့ၢ်ပှၤဃ့သွဲတဂၤ, အီၣ်ကဘျံးအီၣ်ကဘျၣ်နီၤ, မၤတၢ်တတီတလိၤဘၣ်, ပှၤထံၣ်အီၤဖျိဖျါတြၢၤကနၣ်, ပှၤဝဲန့ၣ်န့ၣ် ဒ်န့ၣ်ဒ်န့ၣ်လီၤ, မၤသးဒ်န့ၣ်လီၤ, ပထံၣ်မးနီၤ. ဘၣ်ဆၣ်ပဝဲပနီၢ်ကစၢ်ပတထံၣ်လီၤပသးနီၤ. ဒီးဖဲန့ၣ်စီၤစးဃဲန့ၣ် အဝဲမ့ၢ်ပှၤဒ်န့ၣ်တဂၤမ့ၢ်, ဘၣ်ဆၣ်သနာ်က့ဒီး ဖဲလၢအဝဲဒၣ်ထံၣ်လီၤက့ၤအသးဘၣ်နီၤ, ထံၣ်လီၤက့ၤအသးအဆၢကတီၢ်န့ၣ်နီၤ, အဝဲအိၣ်ဒီးသးတဖျၢၣ်လၢ ယဘၣ်ပီၢ်ယၢ်လီၤက့ၤယသးလီၤ. ယကဘၣ်ဃုထံၣ်ကစၢ်ခရံာ်နီၤ, ယကဘၣ်တဲလီၤကျဲၤလီၤယတၢ်ကမၣ်လီၤ, ယအိၣ်ဒ်အံၤဒ်ယအိၣ်တသ့လၢၤဘၣ်နီၤ. အဝဲဒၣ်ထံၣ်လီၤက့ၤအသးတဘျီဃီန့ၣ် အဝဲဂဲၤဆၢထၢၣ်, အဝဲဂဲၤဆၢထၢၣ်ဒီး အဝဲပီၢ်ယၢ်လီၤက့ၤအသးနီၤ, အဝဲဃုထံၣ်ကစၢ်ခရံာ်, ထံၣ်လိာ်အသးဒီးကစၢ်ခရံာ်, ကစၢ်ခရံာ်ဟဲအိၣ်သကိးအီၤ, အဝဲတဲလီၤကျဲၤလီၤက့ၤအတၢ်ကမၣ်လၢ အဝဲမၤကမၣ်ဝဲသ့ၣ်တဖၣ်တခါဘၣ်တခါနီၤ, အဝဲအတၢ်ပီၢ်ယၢ်လီၤသးန့ၣ် စဲၤခံဧါတစဲၤခံဒံးဘၣ်နီၤ. အဃိသတးန့ၣ်နီၤ တနံၤညါအံၤ ဒ်စီၤစးဃဲအသိးန့ၣ် ပကမ့ၢ်ပှၤဂံၢ်စၢ်ဘါစၢ်တဂၤတမံၤလီၤ. ဘၣ်ဆၣ်သနာ်က့ဒီး ဖဲပထံၣ်လီၤက့ၤပသးန့ၣ်နီၤ ပကဂဲၤဆၢထၢၣ်တဘျီဃီနီၤ, ဒီးပကပီၢ်ယၢ်လီၤက့ၤပသး, ပကထံၣ်လီၤသကိးပတၢ်ဂံၢ်စၢ်ဘါစၢ်, ဒီးပကပီၢ်ယၢ်လီၤက့ၤပသး, ပသုတမ့ၢ်ပှၤလၢအသုးဆၢသုးကတီၢ်လၢ ယကမၤခဲအံၤလီၤ, ခဲကၢၢ်လီၤ, ယကပီၢ်ယၢ်လီၤလၢခဲမုၢ်ဆ့ၣ်ချုးမီၢ်ဧါ, တချုးလၢပသံန့ၣ်ချုးမီၢ်ဧါ, တၢ်တဘၣ်တဲဒ်န့ၣ်တဂ့ၤနီၤ. ဆၢကတီၢ်ခဲအံၤ ဖဲလၢဆၢကတီၢ်အိၣ်န့ၣ်နီၤ ပကပီၢ်ယၢ်လီၤက့ၤပသးနီၤ. ဒီးတၢ်ဂၤတခါန့ၣ်နီၤ ပကဘၣ်နာ်ခရံာ်အဂီၢ် မ့ၢ်တၢ်ဆၢကတီၢ်တကတီၢ်လၢ ပကဘၣ်နာ်က့ၤခရံာ်အဂီၢ်န့ၣ်လီၤ. ပတဲတဲလၢ ပှၤလၢတစူၢ်က့ၤနာ်က့ၤဒံးသ့ၣ်တဖၣ်, ပှၤလၢတစူၢ်က့ၤနာ်က့ၤဒံးသ့ၣ်တဖၣ်န့ၣ်နီၤ ကပာ်သူၣ်ပာ်သးနီၤ တၢ်ဆၢကတီၢ် လဲၤတရံးအသးချ့မးလီၤ တနံၤဘၣ်တနံၤ, ဒီးတၢ်ဆၢကတီၢ်ဝဲန့ၣ် မ့ၢ်တၢ်ဆၢကတီၢ်လၢပကဘၣ်ပာ်သူၣ်ပာ်သး လၢပှၤလၢတစူၢ်က့ၤနာ်က့ၤသ့ၣ်တဖၣ် ပကစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်အဂီၢ်န့ၣ်နီၤ မ့ၢ်ဆၢကတီၢ်တကတီၢ်လၢ အအိၣ်ဒံးဒီးပှၤ ဖဲလၢဆၢကတီၢ်အိၣ်အခါန့ၣ်နီၤ ပသုတသုးဆၢသုးကတီၢ်တဂ့ၤ. ဖဲလၢပသ့ၣ်ညါလၢ ကစၢ်ယွၤလၢယဘါအီၤတဂၤန့ၣ် မ့ၢ်ကစၢ်လၢအမ့ၢ်ဝဲတီဝဲလီၤ, မ့ၢ်ကစၢ်လၢအုၣ်က့ၤခီၣ်က့ၤပှၤသ့လီၤနီၤ. ပမ့ၢ်သ့ၣ်ညါဒ်န့ၣ်ဒီး ပကမ့ၢ်ပှၤလၢအဂဲၤဆၢထၢၣ်တဘျီဃီဘၣ်နီၤ လၢတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပသုတစဲၤခံတဂ့ၤနီၤ. ဒီးသးစၢ်တဂၤန့ၣ် တဘျီအခါန့ၣ် သးစၢ်တဂၤန့ၣ် ပတဲအီၤလီၤနီၤ အဝဲဆၢကတီၢ်ဘၣ်လၢကဘၣ်ဒိးစူၣ်ဒိးဘျၢအသးလၢထံလီၤ. အဝဲသ့ၣ်ညါကစၢ်ခရံာ်အီၤလီၤ, သ့ၣ်ညါလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် ပှၤတဲအီၤတန့ၢ်ဘၣ်နီၤ. အဝဲတဲဝဲဒၣ်ဒ်လဲၣ်, တၢ်ဆၢကတီၢ်အိၣ်ဒံးမီၢ်န့ၣ် တချုးလၢယသံန့ၣ် ဘျၢချုးဒံးမီၢ်, ဘျၢထံချုးဒံးမီၢ်မ့ၢ်နီၤ. အဝဲသုတၢ်ဆၢကတီၢ်လီၤ. ဘၣ်တနံၤန့ၣ်နီၤ လၢတၢ်တပာ်သူၣ်ပာ်သးအပူၤန့ၣ် အဝဲလဲၤထီၣ်လၢသ့ၣ်ခံဒီး ဖဲန့ၣ်န့ၣ်နီၤ အဝဲတပာ်သူၣ်ပာ်သးဘၣ်ဒီး လီၤတဲာ်ဒီးသံကွံာ်ဝဲဒၣ်တဘျီဃီဒီးနီၤ ပကထံၣ်ဘၣ်လၢအဝဲဒၣ် ဒိးစူၣ်ဒိးဘျၢစူၢ်က့ၤနာ်က့ၤအသးနီၤ တချုးဘၣ်နီၤ. အဝဲပတဲလၢတၢ်အဒိဖိနီၤ တၢ်မၤအသးသ့ၣ်တဖၣ် အဃိသတးန့ၣ်ဒီး ပထံၣ်ဘၣ်လီၤ ဖဲဆၢကတီၢ်အိၣ်ဝဲန့ၣ် ပသုတ ပတဲလဲၣ် ပသုတသုးတၢ်ဆၢကတီၢ်တဂ့ၤမ့ၢ်နီၤ. ပမ့ၢ်ပှၤလၢအသ့ၣ်ညါလီၤသးလၢ ပှၤကစၢ်ယွၤလၢပဘါအီၤတဂၤ မ့ၢ်ကစၢ်လၢအမ့ၢ်တီဝဲဒီးအုၣ်က့ၤခီၣ်က့ၤပှၤသ့ဒီး ဖဲတၢ်ဆၢကတီၢ်န့ၣ် ပကမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်တက့ၢ်နီၤ. ဖဲလၢမဟါကၢၣ်လၢတၢ်ကဲထီၣ်အသးအဆၢကတီၢ်န့ၣ်နီၤ ပဖိပလံၤလၢအိၣ်လၢဟံၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဲဒ်လဲၣ်န့ၣ် တဲဝဲဒၣ် ကွၢ်လီၤမဲာ်တဲယံၤဒီး ပတဘျၢဘၣ်တထံၣ်ဘၣ်ဒီး အံၤ တၢ်ဘၣ်ဘျၢထံလီၤတဲဝဲဒၣ်, ပတဘျၢဘၣ်တထံၣ်ဘၣ် ယတဲလဲၤလဲၤ, နလဲၤတဲမ့ၢ်သရၣ်ဒိၣ်ဒိဘျၢဒီးန့ၣ်လီၤ, နဘျၢတနွံညါအံၤလၢန့ၣ်လီၤဒီး ယၤယဟးမၤလၢအကပၤ, နဘျၢတနွံညါအံၤန့ၣ်လီၤ နဘျၢခဲကတစဲးန့ၣ်လီၤနီၤ, အံၤတဲ အံၤ တၢ်ဘၣ်ဘျၢထံလီၤဒီး ပတဘျၢဘၣ်တထံၣ်ဘၣ် ပမ့ၢ်သံဒီးဝံၤလီၤဒီး, အံၤဘၣ်နီၤ ဖဲဒိးတဲလၢ တၢ်ဆၢကတီၢ်ဒီး လဲၤတရံးအသးချ့မးချ့ဒီးတဝီဘၣ်တဝီ, မ့ၢ်တၢ်လၢအလီၤပျံၤလီၤဖုးဒိၣ်မးလီၤ. ဒီး တၢ်အဂၤတခါလၢအကတၢၢ်ဖိန့ၣ်နီၤ, ပကဘၣ်မၤဒ်တၢ်ဘၣ်ယွၤအသးနီၤ, ပကဘၣ်အိၣ်မူဒ်တၢ်ဘၣ်ယွၤအသး, မၤဒ်တၢ်ဘၣ်ယွၤအသးနီၤ. တၢ်ဆၢကတီၢ်လၢအအိၣ်ဝဲန့ၣ် နကမၤလီၤတၢ်ဘၣ်နသးလီၤဧါနီၤ, မ့တမ့ၢ်နကမၤတၢ်ဘၣ်ယွၤအသးဧါနီၤ. အဝဲမ့ၢ်စ့ၢ်ကီးတၢ်သံကွၢ်လၢပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. ယကအိၣ်မူဒ်တၢ်ဘၣ်ယသးဧါ, ယကအိၣ်မူဒ်တၢ်ဘၣ်ယွၤအသးဧါနီၤ. ဖဲတၢ်ဆၢကတီၢ်ဝဲန့ၣ် မ့ၢ်ဆၢကတီၢ်တကတီၢ်လၢပကြၢး အိၣ်ဒီးပာ်သူၣ်ပာ်သးက့ၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပဝဲကိးဂၤဒဲးန့ၣ် ပတလၢတပှဲၤဘၣ်. ပမၤကမၣ်တၢ်ကိးဂၤဒဲးလီၤ. ပအိၣ်မူတၢ်ဘၣ်ပသးကိးဂၤဒဲးလီၤ. မ့ၢ်ဘၣ်တဲတၢ်ကတိၤအလၢာ်န့ၣ် တၢ်ဘၣ်ပသးန့ၣ်အါကတၢၢ်လီၤ. တၢ်ဘၣ်ကစၢ်ယွၤအသးန့ၣ်တအိၣ်ဘၣ်. အိၣ်ကစၢ်ဖိလီၤ, အိၣ်အတစဲးဖိလီၤ. မ့မ့ၢ်တၢ်ဘၣ်ပသးန့ၣ် အါကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်မၤတၢ်တခါတခါန့ၣ် ယကဲမး ယဲန့ၣ်ယသးလီဒ်လီၤ, ယအဲၣ်ဒိးအိၣ်မူဒ်အံၤလီၤ. ဘၣ်ဆၣ်တၢ်ဘၣ်ကစၢ်ယွၤအသးန့ၣ် ပတမၤအီၤဘၣ်, ပမၤဒၣ်လၢအကစၢ်ဖိလီၤ. ပကထံၣ်ဘၣ်လီၤ. စီၤဒၤဝံးစ့ၢ်ကီးနာ်က့န့ၣ် အဝဲဒၣ်အတၢ်အိၣ်မူန့ၣ် တလၢတပှဲၤဘၣ်, မ့ၢ်ပှၤဂံၢ်စၢ်ဘါစၢ်လီၤ. ပဝဲနာ်က့ပဂံၢ်စၢ်ဘါစၢ်လီၤ. ပကထံၣ်ဘၣ်လၢစီၤဒၤဝံးန့ၣ် အဝဲမ့ၢ်ပှၤမၤကမၣ်တၢ်ဖိတဂၤစ့ၢ်ကီးလီၤ. အဝဲမၤကမၣ်ပှၤမါဝံၤအလီၢ်ခံန့ၣ် ပကထံၣ်ဘၣ်လၢ အဝဲဒၣ်အိၣ်ဒီးသးလၢအပီၢ်ယၢ်လီၤက့ၤအသး, အဝဲအံၤမ့ၢ်ပှၤဂံၢ်စၢ်ဘါစၢ်တဂၤ, မၤကမၣ်တၢ်သ့လီၤ, မၤတၢ်ဘၣ်အသးလီၤ. ဘၣ်ဆၣ်သနာ်က့ဒီး လၢခံန့ၣ် အဝဲဒၣ်အိၣ်ဒီးသးလၢအသ့ပီၢ်ယၢ်လီၤက့ၤအသးလီၤ. ပဝဲနၤယၤစ့ၢ်ကီးမ့ၢ်တၢ်ဒ်န့ၣ်အသိးလီၤ. ဘၣ်ဆၣ်သနာ်က့ဒီး တၢ်ထဲတမံၤ အိၣ်ဒီးသးလၢသ့ပီၢ်ယၢ်လီၤက့ၤပသးနီၤ, ဒီးတၢ်အိၣ်မူလၢအဘၣ်ကစၢ်ယွၤအသးန့ၣ်နီၤ, မ့ၢ်တၢ်လၢကစၢ်ယွၤ အဲၣ်ဝဲဒၣ်ဒီးဘၣ်သူၣ်ဘၣ်သးဝဲလီၤ. ပကထံၣ်ဘၣ်စီၤယိၤသးအတၢ်အိၣ်မူလီၤ. အဝဲအတၢ်အိၣ်မူန့ၣ် မ့ၢ်တၢ်လၢအဘၣ်ကစၢ်ယွၤအသး ထီဘိလီၤ. စးထီၣ်လၢအခီၣ်ထံးအန့ၣ် တုၤလၢအကတၢၢ်ဖိနီၤ, တုၤလၢအကဲထီၣ်စီၤပၤအထံးန့ၣ် အဝဲအတၢ်အိၣ်မူန့ၣ် တလီၤဖျဲးလီၤဟိနီၤ, တမၤတၢ်ကမၣ်လၢကစၢ်ယွၤနီတဘီဘၣ်နီၤ, မၤတၢ်ဘၣ်ကစၢ်ယွၤအသး ဒီးဆၢတုၤလၢအဝဲကဲထီၣ်ဘၣ်စီၤပၤအထံးလီၤဘၣ်နီၤ, အဝဲသ့ၣ်ညါလီၤအသး အတၢ်မ့ၢ်တၢ်, ဒီးအဝဲအိၣ်မူမၤတၢ်ဘၣ်ကစၢ်ယွၤအသးန့ၣ်လီၤ. လၢလံာ်စီဆှံပူၤ ပှၤလၢအမၤတၢ်ဘၣ်ယွၤအသးသ့ၣ်တဖၣ်အိၣ်အါမး, ပကထံၣ်ဘၣ်စီၤနိအၤစ့ၢ်ကီး မ့ၢ်ပှၤလၢပှဲၤပှၤအတီအလိၤ အိၣ်မူလၢတၢ်ဘၣ်ကစၢ်ယွၤအသးကျဲ, စီၤယိၤဘး မ့ၢ်ပှၤလၢပှဲၤ, မ့ၢ်ပှၤတီအလိၤတဂၤ, မ့ၢ်ပှၤလၢအအိၣ်မူမၤတၢ်ဘၣ်ယွၤအသး, အဝဲအံၤမ့ၢ်တၢ်လၢပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတကးဘၣ်နီၤ ပကသ့ၣ်ညါဘၣ်လၢ တၢ်အိၣ်မူလၢအဘၣ်ကစၢ်ယွၤအသးန့ၣ် မ့ၢ်တၢ်မနုၤလဲၣ်. မ့ၢ်တၢ်လၢပကြၢးဟးဆှဲးဝဲဒၣ် တၢ်လၢအတဂ့ၤတကြၢး တၢ်တတီတလိၤ တၢ်ကျဲလၢအကဆှီပှၤဆူတၢ်ဟးဂီၤ တၢ်သ့ၣ်တဖၣ်န့ၣ် ပမ့ၢ်တအိၣ်မူအီၤဘၣ်, ပမ့ၢ်တလူၤပိာ်ထွဲအီၤဘၣ်န့ၣ် မ့ၢ်ဝဲဒၣ်တၢ်အိၣ်မူလၢ ပမၤတၢ်ဘၣ်ကစၢ်ယွၤအသးန့ၣ်လီၤ. ဒီးတၢ်လၢကစၢ်ယွၤတကြိုက်ဘၣ်, တၢ်လၢကစၢ်ယွၤတမၢပမၤသ့ၣ်တဖၣ်ဘၣ်, ပမ့ၢ်ဒိကနၣ်အီၤဒီးမၤထွဲအီၤန့ၣ် အဝဲန့ၣ်မ့ၢ်တၢ်အိၣ်မူလၢအဘၣ်ကစၢ်ယွၤအသးန့ၣ်လီၤ. ဒီးပကထံၣ်ဘၣ်လီၤ ဒ်သိးမုၢ်ကၢၢ်လီၤ ဖဲပအိၣ်ဒီးတၢ်ဆၢကတီၢ်လၢအဂ့ၤအဆၢကတီၢ်န့ၣ် မ်ပကမၤဂ့ၤတၢ် လၢပှၤကိးဂၤဒဲးတက့ၢ်. လံာ်ကလၤတံ ဆၢဒိၣ် 6 ဆၢဖိ 10 န့ၣ် ပာ်ဖျါဝဲဒၣ်, မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. အဝဲအံၤမ့ၢ်စီၤပီလူးအတၢ်ကွဲးန့ၢ်ဝဲဒၣ် ပှၤကလၤတံဖိသ့ၣ်တဖၣ်အလံာ်လၢ ကဘၣ်အိၣ်ဒီးတၢ်မၤဂ့ၤမၤစၢၤ, ဖဲတၢ်ဆၢကတီၢ်အိၣ်န့ၣ် သုတမၤလၢာ်ဂီၤတၢ်ဆၢကတီၢ်တဂ့ၤ, ကအိၣ်ဒီးသးလၢမၤဂ့ၤမၤစၢၤတၢ်, ဒီးတကးဘၣ် ကအိၣ်ဒီးသးလၢသ့ပီၢ်ယၢ်လီၤက့ၤသးစ့ၢ်ကီး, ပကအိၣ်ဒီးသးလၢသ့ပီၢ်ယၢ်လီၤက့ၤပသး, ဒီးပကအိၣ်ဒီးသးလၢပကဘၣ်နာ်ခရံာ်အဂီၢ်လၢတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးတကးဘၣ် ပကဘၣ်မ့ၢ်ပှၤလၢအအိၣ်မူဒီး မၤဒ်တၢ်ဘၣ်ကစၢ်ယွၤအသး, တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ကစၢ်ယွၤဘၣ်အသးဒ်လဲၣ်န့ၣ် ပကဘၣ်အိၣ်ဒီးသးလၢသ့သ့ၣ်ညါနၢ်ပၢၢ်တၢ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤ တၢ်ဂ့ၢ်ဖိလၢမ့ၢ်ဝဲဒၣ်ပှ့ၤက့ၤအဆၢကတီၢ် ပှ့ၤက့ၤအဆၢကတီၢ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်, ဒီးတၢ်ခံခါတခါန့ၣ် ပှ့ၤက့ၤတၢ်ဆၢကတီၢ် ဖဲဆၢကတီၢ်အိၣ်အခါ, ဒီးဖဲဆၢကတီၢ်အိၣ်အခါန့ၣ် တၢ်လၢပကဘၣ်မၤအီၤန့ၣ် မၤအီၤခဲအံၤတက့ၢ်. ပသုတသုးဆၢသုးကတီၢ်န့ၣ်တဂ့ၤ. ပသုတသုးဆၢသုးကတီၢ်တဂ့ၤ. အ့းဖ့းစူး 6 5 ဆၢဖိ 16 ပှ့ၤက့ၤဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မုၢ်နံၤမုၢ်သီအၢထီၣ်သီထီၣ် ဒိၣ်ထီၣ်အါထီၣ်လီၤ. အဃိသတးန့ၣ်ဒီး ပသုတမ့ၢ်ပှၤလၢအိၣ်မူဖှံဖှံညီညီ လၢတနံၤဘၣ်တနံၤတဂ့ၤ. ပကပာ်သူၣ်ပာ်သး အိၣ်မူပှ့ၤက့ၤအဆၢကတီၢ်, အိၣ်မူလၢကစၢ်ယွၤအဂီၢ်, မၤတၢ်လၢကစၢ်ယွၤအဂီၢ်အါအါ, ဒီးအိၣ်မူလၢတၢ်ဘၣ်ကစၢ်ယွၤအသး, ဒီးပီၢ်ယၢ်လီၤက့ၤစ့ၢ်ကီးပသး, အဝဲအံၤ မ့ၢ်ကျဲတဘိလၢ ပကလဲၤကဒီးတၢ်ဆူညါလၢတနံၤဒီးဆူညါတၢ်လဲၤ လၢတၢ်အိၣ်မူလၢတၢ်ဆၢကတီၢ်သ့ၣ်တဖၣ်အဖီခိၣ် ပကပာ်သူၣ်ပာ်သးဘၣ်စ့ၢ်ကီးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ အကလုၢ်ကထါဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး